ဒ်သိးယၤ သံဃုအီၣ်ဃုာ်ခဲအံၤဧါ. တနာ်န့ၣ် သံဃုအီၣ်ဃုာ်သ့လၢ် နမၤအီၤလံဒီး ဆိကမိၣ်ဒုးသ့ၣ်ညါတၢ်ခံသၢဖဲတၢ်ချၢန့ၣ် သံဃုအီၣ်ဃုာ်တဝီဝံၤလီၤယၤ. တဝီဃီဒ်န့ၣ်န့ၣ် တဝီဃီနအီၣ်သ့ဧါ ကစဲအံၤ နတလဲၤခီလဲၤဘၣ်ဒံးဒီး ကလၢၤဝဲန့ၣ်ခါဆူဒံးဖၢမၤဆၢဖၢ ဆိကမိၣ်အိၣ်လၢအဝဲဒၣ်ကိးပာ်တဘ့ၣ်ဃီတဘ့ၣ် လၢခံနဘၣ်ထဲယဲ ထဲယဲ ဖဲနီၤ ဒီပုၢ်ဝဲၢ်ခွါနီၤ ဂီၤလၢဟါလၢဂ့ၤနီၤ, တဟါညါအံၤန့ၣ် ယဟဲ interview အဝဲဒၣ် မုၣ်နီၢ်ကဲနီၤ, ပကိးလၢမုၣ်နီၢ်ကဲလၢလီၤ, တဲတဲအမံၤန့ၣ် ကဲလၢ ပကိးမုၣ်နီၢ်ကဲလီၤနီၤ. အဝဲန့ၣ် အအိၣ်ဟံၣ်လၢပူၤန့ၣ် ဘၣ်ဃးဒီးန့ၣ် အဝဲန့ၣ် မ့ၢ်တၢ်မံၤန့ၣ် မ့မ့ၢ်အဖါတံၢ်လၢအဲၣ်ဝဲဒိၣ်တဂၤယဲ, ဘၣ်ဘျီအဲၣ်န့ၣ် အကဟဲလီၤကဒုး ဖါတံၢ်တမၤဝဲတၢ်ကဲန့ၣ် ဖါတံၢ်ကဲ အကဟဲလီၤဖါတံၢ်ဒီး ဖါတံၢ်တမၤဝဲတၢ်ကဲန့ၣ်န့ၣ်, အခါန့ၣ် ယကသံကွၢ်ဘၣ်ဃးလၢ အခါဘျီန့ၣ် ပကတဲနီၤ တၢ်လဲၤထီၣ်လဲၤထီအါ, တၢ်လဲၤထီၣ်လဲၤထီအါအဃိဒၣ်န့ၣ် ကသံကွၢ် အဝဲဒၣ် နမိၣ်သးတလဲဒီး အဝဲဒၣ် နတၢ်လိၣ်န့ၣ်ယၤ ကဲမ့ၢ်အိၣ်ဃီမး တဲဒိ ထံကနါပိာ်ဝဲ အဝဲဒၣ်အကကွဲၢ်ယဲၢ် 900 နီၤ, အဝဲဒၣ်နမိၣ်သးလဲၤပလဲထီၣ်နတၢ်လိၣ်ယၤ စ့မ့ၢ်အိၣ်ဒီးပဘၣ်သးလဲၤပလဲဝဲ, စ့မ့ၢ်ဘၣ်သးလဲၤပလဲနီၤ, ပတဲဒီးအဒိမ့မ့ၢ်လၢ ကၠီၤသ့ၣ်ဃံၣ်မ့ၢ်ဘၣ် အကွဲၢ် 900 န့ၣ် ကလဲၤပလဲနၤန့ၣ် နကအဲၣ်ယၤ, လဲၤပလဲ, ကလဲၤပလဲနၤလၢကၠီလီၤဘၣ်ဃးအဖီလာ်လိၣ်န့ၣ်, လဲၤပလဲဒီးပအဲၣ်ဝဲပသးဖှံဝဲယၤ, ပလဲမ့ၢ်ဝံၤန့ၣ် နကဟ့ၣ်ကၠီၤသ့ၣ်ဃံၣ်မ့ၢ်နဟ့ၣ်ဆိပာ်ဂၤလဲၣ် ဟ့ၣ်ဆိပာ်ဂၤဘီနအဲၣ်ဧါ, ဒီးအကၢန့ၣ်သၢ လီၤတံၢ်, ကၠီၤသ့ၣ်ဃံၣ်ပလဲဒ်နဘၣ်ဟ့ၣ်ဆိကၠီၤသ့ၣ်ဃံၣ်မး, ပလဲဆိဘၣ်ပဘၣ်ဟ့ၣ်ဒုးဆိနၤန့ၣ်ဒီး, ဘၣ်ဟ့ၣ်ခိးသူက့မး ခဲကီးနဟးတဲဒီးပမ့ၢ်ကစးမး, ကန့ၣ်လၢဂီၤဒီးယတၢ်ကပီၤတီတီအံၤ အိၣ်ဒံးပှဲၤသီလၢအါသီလီၤနၤ မ့ၢ်ဘၣ်ဒီး ယကပလဲနၤလၢကၠီလီၤနီၤ, တၢ်မ့ၢ်တၢ်ယဘၣ်ကးနမုၢ်ဂၤတၢ်ဝံၤနမုၢ်ဂၤန့ၣ်, နတဲအဒၢယၤဒုးတဲအါယၤဘၣ် ဆိကမိၣ်မ့မ့ၢ်လၢနၤန့ၣ်မး, မ့မ့ၢ်ပှၤဂၤဒုးဘၣ်ဃးအဝဲကတဲအါကျီသ့ မ့မ့ၢ်နၤဒုးတၢ်ဖိ တၢ် နမုၢ်ဂၤဒၣ်န့ၣ် မုၢ်ဂၤဒၣ်ဒုးလိၣ်ဘၣ် ယဆိကမိၣ်ဒီး ယကလဲၤပြဲး ယတဲထံၣ်ပြဲး, ကန့ၣ်တဲသ့ဒီး ပှၤနဂၤမးလီၤအဲၣ်ဒီးတၢ်ဒုး, လီၤအဲၣ်ဘၣ်နဖီၣ်ဘၣ်စံးဘၣ်ယယီၤဒီး, ကန့ၣ် ဘၣ်စံး ဘၣ်စံးယၤန့ၣ် ဘၣ်လိၣ်စံးဘၣ်နီၤ, ဘၣ်လိၣ်စံးဘၣ်နီၤ, မ့ၢ်ယတၢ်မုၣ်ကနီၤဖိဒုးနဘၣ်ပာ်အဝဲဒၣ်, အလီၢ်လၢကဲယဲၢ်မးနီၤ, မ့မ့ၢ်တၢ်မ့ၢ်တၢ်, ဘၣ်ပာ်အလၤကပီၤဖိကဲနီၤ, မ့မ့ၢ် အဝဲဒၣ်အသူးသ့ၣ်အလၤကပီၤအတၢ်ကလီၤစှၤပဝဲသ့ၣ်သ့ၣ်ဧါနီၤ, ခဲကီးဒီး ဖိသၣ်ခွါလၢဂၤအဲၣ်ခူသူၣ်ဝဲမ့ၢ်အိၣ်ဒီး အတၢ်ကကွၢ်ကးနီၤ, ဆိကမိၣ်ဒုးပှၤလဲၤအဲၣ်လၢကၠီသ့ၣ်ခံပှၤကွံ, မ့ၢ်တၢ်လီၤတၢ်ပှၤဝဲတဘၣ်ဒီးကဲထီၣ်တၢ်အဲၣ်ဒိးဒိၣ်ဝဲနီၤ, ပှၤတဲတဲန့ၣ် ပှၤကံၣ်ဒုၣ်ကပၢၤ ကၠီသ့ၣ်ခံ, က့ဖံဘၣ်ဘၣ်က့က့ တၢ်မ့ၢ်ဟူးထီၣ်ဒုး နကဘၣ်စံၣ်မး, အဝဲန့ၣ်ဒုးသ့ၣ်ညါဘၣ်နီၤ, နတဲအိၣ်ဒ်သိးယၤဒုးလိၣ်ယၤ, မ့ၢ်ကန့ၣ်ပဲကတၢ်ဒီးဝဲလီၤ, မ့ၢ်ဒၣ်ကလီၤပဲဆိဂၤလၢဝဲ, မ့ၢ်ဘၣ်စးထီၣ်လၢဝဲဒၣ် နဖိသၣ်ခါန့ၣ် တုၤတုၤလၢအခါန့ၣ် လၢနဖိသၣ်ခါန့ၣ် နသးန့ၣ်လဲၤဆိကမိၣ်နၤယၤလဲၣ် သးဆိကမိၣ်သး, သးဆိကမိၣ်သးနီတမံၤဧါ, ဆိကမိၣ်ဘၣ်သးကဲကဲအံၤ, မိၣ်သးကဲပိာ်မုၣ်န့ၣ်လီၤ, ဘၣ်သးကဲပိာ်မုၣ်, သးတဖျၢၣ်န့ၣ် အိၣ်လၢပိာ်မုၣ်အပူၤန့ၣ်လီၤ, ပိာ်ခွါန့ၣ်အိၣ်နီၢ်ကဲဝဲ, တဲဒီးဒိန့ၣ်မ့ၢ်ထံၣ်ဝဲပိာ်ခွါဒံးဒၣ်ဒိၣ်တၢ်ဂ့ၤဒံးဒၣ်န့ၣ် လၢနသးပူၤနဆိကမိၣ်ယၤန့ၣ်, လၢသးပူၤ, လၢသးပူၤဒီးယကွၢ်ဂ့ၤန့ၣ်ဒီး, နကွၢ်ဂ့ၤ, ယကွၢ်ဂ့ၤကဲ, ယထံၣ်မ့ၢ်ထံၣ်ပဖိသၣ်ခွါလၢအဒိၣ်တၢ်ဂ့ၤဂ့ၤလၢ တၢ်ချၢဒီးယကွၢ်ဂ့ၤဘၣ်ဒီး ယတၢ်ဒီး အဟဲမီၢ်သးတစဲးမး, အဟဲမီၢ်သးလီၤ, ဝဲညါအိၣ်ဘူးနၤဘူၣ်ထီၣ်လီၤဝဲ, မ့ၢ်လၢနကဟဲလီၤ, တဲဒီးဒိ အအိၣ်ဘၣ်ဆၣ်န့ၣ်နီၤ, အအိၣ်ဘၣ်ဆၣ်ဂ့ၤဂ့ၤ, အဝဲဒၣ် နသးပူၤလၢ ဘၣ်ဃးလၢနကစၢ်ဒီဂၤန့ၣ် နကဟဲလီၤသးလၢအဝဲန့ၣ်, နကဟဲလီၤကၢ်လၢညါန့ၣ် ဆိကမိၣ်ဘျီယၤ, လၢနၤတဂၤ နလိၤဘၣ်ဃးလၢအိၣ်ခဲလၢာ်ခဲဆ့န့ၣ်, တၢ်ပိာ်ခွါန့ၣ်ဒိၣ်တၢ်ဂ့ၤ, ပိာ်ခွါန့ၣ်ယကွၢ်ဂ့ၤ ယအဲၣ်ဘၣ်အီၤ ယအဲၣ်ဘၣ်ဒိး, ဘၣ်ဃးလၢအအိၣ်ယလိၤဖးန့ၣ် ယကဟဲလီၤခဲလၢာ်န့ၣ် ဆိကမိၣ်ယၤယၤန့ၣ် ယဆိကမိၣ်, ဆိကမိၣ်ဝဲ, ဆိကမိၣ်ယကဟ့ၣ်လီၤခဲလၢာ်ဘၣ်ဒီး လၢပှၤကညီလၢအကအဲၣ်ဘၣ်ယၤ နီၢ်ကစၢ်မး, ကအဲၣ်ဘၣ်ယၤတဒီဂၤဒ်ဘၣ်ဒီး ယကဟ့ၣ်လီၤတၢ်အဲၣ်လၢခဲလၢာ်လီၤ, ယကသံဃုာ်ဒီးအီၣ်ဃုာ်ဒီးလီၤမး. မ့ၢ်မ့ၢ်ယၤန့ၣ် ဒ်သိးယၤသံဃုာ်အီၣ်ဃုာ်ခဲအံၤဧါ. တနာ်န့ၣ် သံဃုာ်အီၣ်ဃုာ်သ့လၢ် နမၤအီၤလံဒီး ဆိကမိၣ်ဒီးသ့ၣ်ညါတၢ်ခံသၢဖဲတၢ်ချၢန့ၣ် သံဃုာ်အီၣ်ဃုာ်တဝီဝံၤလီၤယၤ. သဝီဃီတန့ၣ်န့ၣ်, သဝီဃီနအီၣ်သ့ဧါ ကစၢ်အံၤ, နတလဲၤခီလဲၤဘၣ်ဒံးဒီး, အမ့ၢ်ဒ်မ့ၢ်မး ဆိကမိၣ်ဒီး, အမ့ၢ်ဘၣ် မ့ၢ်တဲလိၤလိၤန့ၣ် က့စးထီၣ်လၢနဖိသၣ်တုၤနဒိၣ်န့ၣ်, တဲတၢ်မ့ၢ်တၢ်တီန့ၣ် မဲာ်ဆှးတဂ့ၤနီၤ, တဲတၢ်မ့ၢ်တၢ်တီလီၤ. မ့ၢ်နဖးပျဲၢ်န့ၣ် အဆံးထၢၣ်ဒီးဘျီဘျီယၤ တဲတၢ်မ့ၢ်တၢ်တီန့ၣ်, သးအိၣ်လၢပိာ်မုၣ်တမီၢ်န့ၣ် သးလီၤပိာ်မုၣ်လီၤတံၢ်လီၤဆဲးမီၢ်န့ၣ်န့ၣ်, လၢအဝဲဒၣ်ဖးပျဲၢ်န့ၣ် မ့ၢ်ဟိးထီၣ်ဆံးထၢၣ်ထီၣ်ဝးဝးယၤ, အဆံးထၢၣ်မး, ဆံးထၢၣ်ယၤနီၤ, အဆံးထၢၣ်နာ်က့ အသးတအိၣ်လၢအပိာ်မုၣ်န့ၣ်ဘၣ်မး, အသးအိၣ်လၢပပိာ်ခွါဘၣ်ဒီး အဆံးထၢၣ်ဘျုးကန့ၣ်, ဆံးထၢၣ်ယၤလၢယဲ, အဆံးထၢၣ်လီၤန့ၣ် သးအိၣ်ပိာ်ခွါမ့ၢ်အဒုး ယကစဲးကူအီၤယဲမး နဆိကမိၣ်ယၤလၢနသးပူၤန့ၣ်, တစဲးကူမး, စဲးကူဘၣ်နီၤ, အဝဲ, အဃိဒၣ်န့ၣ် အဝဲဒၣ်, အမ့ၢ်ဆံးထၢၣ်နၤသ့ ဆံးထၢၣ်ဖဲဂီၤထံၣ်ဟးထံၣ်ယၤန့ၣ် အဂီၤခီတထံၣ်, အိၣ်မုၢ်ဆါခါယၤကဲလၢဒဲးလၢအိၣ်ဃိဒိလၢ်, မုၢ်ဆါခါအိၣ်ဃိဒိလီၤ ဆံးထၢၣ်မုၢ်ဂီၤခီ, တထံၣ်, မုၢ်ဂီၤတထံၣ်နီၤ, တၢ်လၢန့ၣ် အဝဲဒၣ်ပာ်ကိးဒၣ် ချီၣ် အဲၣ်ချီၣ်ဆံၣ်, ချီၣ်အဲၣ်ချီၣ်ဆံၣ်, အဝဲန့ၣ် ပာ်ကိးဒၣ်ချီၣ်အဲၣ်ချီၣ်ဆံၣ်န့ၣ် ပိာ်ခွါန့ၣ် ธรรมดาလီၤမးနီၤ, မ့ၢ်လၢအိၣ်ကၠူၣ်ဒီးပိာ်ခွါဒ်ဒၣ်အိၣ်ကစၢ်ဟိးထီၣ်ဒုးမ့ၢ်ဘၣ်နီၤ, အိၣ်ယဲ, ပပိာ်ခွါမ့ၢ်ဟဲဂဲၤဒုးအိၣ်က့မး သးလဲၤဖုး, တၢ်န့ၣ် ပိာ်ခွါမ့ၢ်သ့ၣ်ညါမၤဘူးဝဲဘူၣ်ဝဲန့ၣ် ဟိးထီၣ်, အဟိးထီၣ်ဒ်သိးယၤန့ၣ်န့ၣ် ဟိးဝဲ ပတဆိကမိၣ်နီတမံၤဒီးဝဲ, ဆိကမိၣ်နီတမံၤဘၣ်နီၤ, မ့ၢ်ဒ်န့ၣ်, အဖိသၣ်ဃံလဲၤလုၢ်န့ၣ် ဖဲလၢကပၤန့ၣ် ဘျးထီၣ်ဂၤလဲၣ်, ဒ်သိးလၢအမ့ၢ်ဟိးထီၣ်ဒၣ်, သ့ၣ်ညါ, ခိၣ်သၣ်လဲၤယၤ မ့ၢ်ဟိးထီၣ်ဒၣ်, အဝဲ, ဒီပုၢ်ဝဲၢ်နီၤ, နာ်က့သ့ၣ်အဝဲအကဲပှၤကညီလၢအသးလီၤပိာ်မုၣ်လီၤတံၢ်လီၤဆဲးတဂၤလီၤအံၤ အခိၣ်ဆူၣ်န့ၣ် အခါန့ၣ် အလူၤဃုာ်ဂ့ၤဝဲဒၣ်, လၢညါန့ၣ် အခိၣ်ဆူၣ်လီၤတုၤလဲၣ်န့ၣ် ဒီပုၢ်ဝဲၢ်နီၤ, အခိၣ်ဆူၣ်လီၤတုၤလဲၣ်ဃိဒၣ်န့ၣ် အသးလီၤပိာ်မုၣ်ဂၤဒီး တမ့ၢ်ဒိၣ်ယၤအသးလီၤမိၢ်နီၢ်လီၤတံၢ်လီၤဆဲးလီၤ, အဃိဒၣ်န့ၣ် ပဟဲသံကွၢ်န့ၣ် နာ်သ့ၣ်ပဒၣ်ပသ့ၣ်ညါထီဘိမး အဲၣ်ဒိးဒီပုၢ်ဝဲၢ်သ့ၣ်ဒၣ် အဝဲဒၣ်သ့ၣ်ညါပိာ်ဝဲခံနီၤ, မ့မ့ၢ်ဒၣ်မ့ၢ်ဒၣ်အဝဲဒၣ် ကဲပှၤညီပိာ်ခွါတဂၤအံၤနီၤ ဒိၣ်ဒၣ်လဲၤသူၣ်လဲၤသံလဲၤဖံးလဲၤညၣ်မ့ၢ်ကွၢ် ဒိၣ်ဒၣ် မ့မ့ၢ်လၢပိာ်ခွါဒီးဘၣ်ပိာ်ခွါကနၣ်တဂၤညါဝဲ ခီဖျိလၢအလီၤပိာ်မုၣ်န့ၣ် အစုကစၢ်အခီၣ်ကစၢ်နီၤ နကွၢ်အကးထီၣ်လၢအဆ့မိၢ်ဖိတဘ့ၣ်, မ့ၢ်အဒိၣ်ဒၣ်ဒုး မ့မ့ၢ်ဒၣ်မ့ၢ်ဒုး ချုးသ့ၣ်ညါဒုး ဒီပုၢ်ဝဲၢ်ဧၢ မဲာ်သၣ်ကမၣ်ချုးအိၣ်ထံၣ်ဒံးဘၣ်ကမဲာ်ဟါလံ ပှၤမဲာ်သၣ်ကမၣ်ဘျုးဂၤညါ လၢ Facebook န့ၣ် သးခွါမဲာ်သၣ်ကမၣ်ဘျုးဂၤဝဲ ဘျုးဂၤလၢ Facebook န့ၣ် အကလုၢ်ဂ့ၤ အတဲဒၣ်မ့ၢ်ဂ့ၤ အကလုၢ်မ့ၢ်ဂ့ၤ ဒီပုၢ်ဝဲၢ်ဧၢ အပိာ်မုၣ်န့ၣ်လီၤ အတလီၤပိာ်ခွါနီတစဲးဘၣ် အကလုၢ်ကထါတဒ်သိးလၢပှၤဘၣ် အဝဲဒၣ်မုၣ်ခွါန့ၣ် ဟးထံၣ်ဘၣ်နီၤန့ၣ် အဝဲဒၣ် ဝဲနကလဲၤဖဲလဲၣ်နီၤ ပှၤမ့ၢ်တၢ်လိၣ်န့ၣ် အဝဲန့ၣ်အဖးပၢၢ်ယၤဝဲ နမၤဘူးတဘူၣ်လီၤ အဝဲဒၣ်တဲဒၣ်တၢ်အဲၣ်တၢ်အသးလီၤယဲယဲန့ၣ် အဝဲအဖိန့ၣ် နတဲအိၣ်ဘျီ နဒိးနတီၢ်လၢစဲးကဲး အတဲနၤဒ်လဲၣ် နတဲပျးဝဲ နတတဲဘၣ်နီတဘျီလီၤ မ့ၢ်အိၣ်တဘျီယၤ နတဲဒီးစဲးကဲးထံၣ် ဝဲနီၣ်လၢကျဲကပၤ အတဲပျးနၤသံဒါယၤလဲၣ် အဝဲလၢညါအဒိးစဲးကဲးလၢယၤနီၤ အလဲၤဂီၤဒီး တဲဝဲဒၣ် ပလဲၤဟးလၢ အဝဲဒၣ်တၢ်ချၢခံဂၤ နီၣ်ဒူၣ်န့ၣ်ဂ့ၤမး တဲမိၣ်သးလဲၤဟးမးလၢအကျါတဲဝဲဒၣ် ဝဲဒီးမ့ၢ်လဲၤဟးမးကလိညါယဲဧါ ယတဲ အဝဲတဲဝဲတလိၣ်ဘၣ် တဲဝဲဒၣ် ဘၣ်နီတမံၤဘၣ် တဲမိၣ်သးလဲၤဟးဒီးကလီၤတၢ် အဝဲသးလီၤပိာ်မုၣ်ဝဲနီၤ ဝဲဒၣ်ဒုးတၢ်မ့မ့ၢ်တၢ်မ့ၢ်အဒဲးဘိလၢယၤလီၤ အဝဲ အကဲပှၤညီလၢ မုၣ်ခွါညီအမဲာ်သးဂ့ၤ အဝဲတဲဒၣ်မၤကၢ်စုမၤကၢ်ခီၣ်ဂ့ၤမး နသ့ၣ်အခါပတဲဒီးဒုး မ့ၢ်ဃ့နမူမး နကဟ့ၣ်နမူဝဲယၤ နကဟ့ၣ်နမူယၤယၤ တဲဒီးဒုးဟ့ၣ်နမူယၤထံၣ် မ့ၢ်တဲဒၣ်န့ၣ် ကဲဘၣ်နီၤ အခီဖျိန့ၣ် တၢ်လဲၤခါဆူၣ်ခါဖိယၤနီၤ ကိၣ်ကွံန့ၣ် အကိၣ်ကွံဒီး နသ့ၣ်ဒီပုၢ်ဝဲၢ် အခါအံၤန့ၣ် ဘၣ်ဃးလၢအသးညါကွၢ်လၢအလီၤဆံးဂ့ၤလံ လၢညါန့ၣ် တပပာ်နဲညါဒီပုၢ်ဝဲၢ် အတၢ်မ့ၢ်လၢကိၣ်ဖးဒိၣ်ဒီပုၢ်ဝဲၢ် နကွၢ်ပိာ်မုၣ်န့ၣ်လီၤ ဟးထီၣ်ဟးလီၤန့ၣ် ဘၣ်ဘျီယကွၢ်ကူၣ်လၢယကလိၣ်နၤကဲကဲ တၢ်မ့ၢ်သးယသ့ၣ်ညါအဝဲ ခီဖျိဒ်သိးလၢပှၤအဃိန့ၣ် မ့မ့ၢ်အပိာ်မုၣ်န့ၣ် ဘၣ်ဃးအစံၣ်သီယဲၢ်ဃံတပူၤဘၣ်နီၤ ကၠီသ့ၣ်ဃံန့ၣ် ပှၤကညီလၢမ့မ့ၢ်တၢ်မ့ၢ်တၢ်အုၣ်ပျုၢ်တဒုယဲ ဘၣ်ဘၣ်ဆဲးတံၢ်ဆဲးကွၢ်လၢ နသ့ၣ်န့ၣ် တဟါညါဒီးဖဲ သံကွၢ်န့ၣ် ဘၣ်စံးဘျုးနၤဒိၣ်မးနီၤ အဝဲဒၣ်ခီဖျိလၢဒီပုၢ်ဝဲၢ် အဲၣ်ဒိးထံၣ်ဝဲနီၤ အဲၣ်ဒိးထံၣ်ဝဲဒၣ်မုၣ်ကနီၤကွၢ်မးဒိၣ်တၢ်ခံနၤတဖီၣ်လဲၣ်နီၤ မ့မ့ၢ်တၢ်မ့ၢ်ဒိၣ်တၢ်တမ့ၢ်ဒီး မ့မ့ၢ်ပိာ်မုၣ်အလဲၤလိာ်ကွဲအီၣ်တၢ်မူသ့နီၤ န့ၣ် ဘၣ်မး ထံၣ်တၢ်တဘီအံၤ ကတဲအီၣ်တၢ်တအဲၣ်ဂ့ၤဒံးဘၣ်မး အဝဲမဲာ်ကၠါန့ၣ်န့ၣ် လၢအဝဲဒၣ်အံၤ ဒီပုၢ်ဒီဝဲၢ်အိၣ်လၢထံဂုၤကီၢ်ဆၢနီၤ ဒ်သိးကီၢ်ချၢမ့ၢ်ဂ့ၤ အဝဲဒၣ်သ့ၣ်တဖၣ်န့ၣ် ကီၢ်ပူၤမ့ၢ်ဂ့ၤနီၤ ဒ်သိးယိၤကီၢ်မ့ၢ်ဂ့ၤ နအဲၣ်ဒိးတဲသ့ဝဲမ့ၢ်မ့ၢ်ဧါ ဒ်သိးလၢ ယတၢ်အိၣ်မူ ဒ်သိးလၢယကစၢ်ယအိၣ်မူန့ၣ် အကါအံၤကါန့ၣ် နတဲပျးဒီးဝဲဒီပုၢ်ဝဲၢ်ကဲ အဃိဒၣ်ယသံကွၢ်နၤ နကဲတဲပျးဝဲဒီပုၢ်ဒီဝဲၢ်တစဲးနီၤ လၢကီၢ်ချၢမ့ၢ်ဂ့ၤနီၤ, ဘၣ်ဃးလၢနတၢ်အိၣ်တၢ်ဆိးလၢနကစၢ်ကျီၢ်မး, သးလီ, အဝဲဒၣ်မိၣ်သးကဲပိာ်မုၣ်န့ၣ်မး နကဲတဲပျးဒီပုၢ်ဒီဝဲၢ်တစဲး. ဒီပုၢ်ဒီဝဲၢ် ပမၤတဘၣ်ယဘၣ်မး ပကုၢ်အီၣ်တၢ်တဃၣ်ညါ ပသးလီၤပိာ်မုၣ်မး, ပသးလီၤပိာ်မုၣ်. သးလီၤပိာ်မုၣ်နတဲလၢနတဲဘၣ်န့ၣ် တဲဝဲ, တဲတဘၣ်လၢၤဘၣ်. နမ့ၢ်သ့ၣ်န့ၣ် အအဲၣ်ဒိးတဲဝဲတၢ်မ့ၢ် အတဲဒၣ်တအဲၣ်ဘၣ်ယၤဘၣ်ဒီပုၢ်ဝဲၢ်နီၤ, အဝဲအကဲဒၣ်တဲဒၣ် မ့မ့ၢ်လၢ ဖိသၣ်ခွါလၢကီၢ်ချၢမ့ၢ်ဂ့ၤနီၤ, ဖဲယိၤကီၢ်ပူၤမ့ၢ်ဂ့ၤ, လၢကညီကီၢ်တပၤမ့ၢ်ဂ့ၤနီၤ, ကွၢ်မ့ၢ်ဂ့ၤန့ၣ် တဲဝဲ ထိတဲလၢအိၣ်လၢကွဲဒၣ်န့ၣ်နီၤ, တဲဝဲဒၣ်နီၤ, ထိအိၣ်လၢအဘၢအိၣ်နီၤ, ထိတဲလၢကွၢ်န့ၣ်, နမ့ၢ်သ့ၣ်ဒီပုၢ်ဝဲၢ်, မ့ၢ်အသးလီၤပိာ်မုၣ်ကဲတကဲ ယအဲၣ်ဒိးသ့ၣ်ညါယၤ ယသ့ၣ်ညါတၢ်သ့ဂ့ၤ, နကညိၣ်လီၤကွၢ်နခီၣ်ထံး ယမိၣ်သးသ့ၣ်ညါ နညိၣ်လီၤနခီၣ်ထံး, ပှၤညီယၤအံၤ, ဘၣ်ဃးလၢ ပိာ်မုၣ်မ့ၢ်ကဲန့ၣ် ယသ့ၣ်ညါသ့ၣ်ကီလီၤနီၤ, အဝဲန့ၣ် အဝဲဒၣ်မ့မ့ၢ်ပိာ်မုၣ်ယကဲနီၤ ပုၢ်ဝဲၢ်နီၤ, အဝဲဒၣ်နဘ့ၣ်ကွၢ်ယၤသ့ၣ်ညါလီၤအံၤ, နဘ့ၣ်ကွၢ်ယၤန့ၣ် ဟဲထီၣ်ဟဲထီၣ်ထုးနစုယဲၢ်လၢ ထုးနကွၢ်နစုယဲၢ်နီၤ, နဘ့ၣ်ထီၣ်ဘ့ၣ်ထီၣ်ဘ့ၣ်ထီၣ်ဒီပုၢ်ဝဲၢ်န့ၣ်အံၤ ဘၣ်ဘ့ၣ်ယၤန့ၣ်, ဘၣ်ဒံးဒီး နကဘ့ၣ်ထီၣ်လၢခဲကီ နကဖီၣ်အတၢ်လီၢ်န့ၣ်ဒီး အယဖၢမၤက့ၤဖၢ, အကိးဘၣ်ဒၣ်, အနမ့ၢ်သ့ၣ်ဒီပုၢ်ဝဲၢ် အဝဲမ့ၢ်တၢ်လၢပှၤညီတဂၤလၢပဂဲၤလီၤမုၢ်ယမီၤနီၤ, အဝဲနသ့ၣ်အသးလီၤပိာ်မုၣ်ကဲလီၤဒီပုၢ်ဝဲၢ်နီၤ, အဝဲဒၣ်ပမ့ၢ်တဲတဲန့ၣ် အဝဲပိာ်မုၣ်ကဲလဲၤလဲၤလီၤ, အဘၣ်နီတမံၤဝဲ, အဝဲဒၣ်အကဲပှၤညီလၢ အဖံးအညၣ်ဒီပုၢ်ဝဲၢ်အံၤ နကွၢ်ပိာ်မုၣ်န့ၣ်လီၤအံၤန့ၣ်အံၤ နဘ့ၣ်ကွၢ်န့ၣ် အတတဲနီတစဲးဘၣ် အတၢ်ကပုာ်လၢလီၤအံၤလဲၤဒၣ်ဝဲ နကွၢ်မဲာ်သူမဲာ်သၣ် နကွၢ်န့ၣ် ကွၢ်ပိာ်မုၣ်တဂၤဃီလီၤနီၤအံၤ ဟးက့ၤလီၤမ့မ့ၢ်တၢ်မ့ၢ် မ့မ့ၢ်ပိာ်မုၣ်န့ၣ် တဲပှၤဖိလဲၣ်န့ၣ် ဟးက့ၤလီၤယၤ, ပှ့ၢ်ဒၣ်ဖိ, နကိးကွံာ်ဧါ, နဖံးလဲၤဒၣ်ကိးကွံာ်, ကလၢၤဝဲနခါဆူၣ်ဒံးဖၢမၤစၢၤဖၢ ဆိကမိၣ်အိၣ်လၢအဝဲဒၣ်ကိးပာ်တဘ့ၣ်ကွၢ်, လၢခံနဘၣ်ထဲယဲၢ်, နမ့ၢ်သ့ၣ်ဒုး အဝဲဒၣ်ပဟဲသံကွၢ်နၤဒီးကနီၤ, အဝဲဒၣ် ဖိသၣ်ခွါလၢကီၢ်ချၢဒုး နတဲ ကွၢ်နၤမ့ၢ်ဂ့ၤယဲၢ်ဂီၤဒုး ကွၢ်ဂ့ၤတဂ့ၤနီၤ, အဲၣ်ဒိးထိ ကွၢ်ဂ့ၤတဂ့ၤဘၣ်ဒီးတဲလိာ်ကွဲန့ၣ်မး, ဖိသၣ်ခွါလၢကီၢ်ချၢကိးဒံကိးဂၤမး, မ့ၢ်ကအဲၣ်ဒိးန့ၣ်, မ့ၢ်ကအဲၣ်ဒိးန့ၣ် ခဲခါန့ၣ် ဒီးနီၣ်ယၤဒံးဘၣ်နီၤ, မ့ၢ်ဒီး အီၣ်ဒီးလၢယၤဝံၤလီၤလိၣ်ဘၣ်, ယခါဆူၣ်အံၤ မ့မ့ၢ်တၢ်တမံၤန့ၣ် မၤတဂ့ၤအီၤ, အဝဲထံၣ်ဒၣ်မူခိၣ်နွံကထၢ မၤတဂ့ၤ, အဝဲ ယကသံကွၢ်နၤ အိၣ်တထံၣ်ဒံးနီၤ, အခီညီန့ၣ် နအိၣ်ဒၣ် နအဲၣ်ဒိးအိၣ်သးနဝၤယၤ, လၢနက့ၤစုတၢကီၢ်ဖျီသးမူနီၢ်န့ၣ် နအဲၣ်ဒိးအိၣ်ဝဲဂၤယၤ, အဲၣ်ဒိးအိၣ်ဝဲ, အဲၣ်ဒိးအိၣ်နီၤ, တုၤလၢနအဲၣ်ဒိးအိၣ်ဝဲလီၤန့ၣ် နမ့ၢ်အိၣ်လၢအီၤန့ၣ် မ့ၢ်တၢ်မံၤနကသးလီန့ၢ်နဖိနီၤ, မ့ၢ်သးလီန့ၢ်နဖိန့ၣ် နကမၤယၤလဲၣ်တၢ်ဘၢၣ်စၢၤန့ၣ်, တၢ်ဘၢၣ်စၢၤ, တၢ်ဘၢၣ်စၢၤဒီး အဲၣ်တန့ၣ်န့ၣ် အဲၣ်တန့ၣ်ဘၣ်ဒီး ကကွၢ်န့ၢ်ပှၤဖိလၢဟးဃၢၤန့ၣ်မး, ပှၤမ့ၢ်ဟ့ၣ်ဝဲဒီး ပကကွၢ်န့ၢ်န့ၣ်, ပှၤမ့ၢ်ဟ့ၣ်နၤ နကကွၢ်န့ၢ်ပှၤဖိတဂၤ, ကဲလၢ နသ့ၣ်နအိၣ်နၤက့ၤခံဂၤန့ၣ်နီၤ, အိၣ်န့ၣ် မ့ၢ်ဃုအီၣ်ဃုာ်နၤခံဂၤန့ၣ် အကကဲထီၣ်ဖိသၣ်ဒုးသ့ဝဲနီၤ, ကဲထီၣ်ဖိသၣ်ကဲထီၣ်သ့ဧါ, သ့ဝဲနီၤ, အခီပညီန့ၣ် ကကွၢ်လုၢ်ကဲန့ၢ်ပှၤဖိတဂၤ, ကမၤလၢကစၢ်ဖိမ့ၢ်အိၣ်န့ၣ်န့ၣ်, နတၢ်န့ၣ် အပူၤဘၣ်ယၤန့ၣ်န့ၣ်, မ့ၢ်ဧါ, ကမၤလၢကစၢ်ဖိ နကက့ၤဘၣ်စးလၢန့ၣ်တမး ပတၢ်ဖုဖှါမး, ပတၢ်ဖုဖှါမ့ၢ်အဲၣ်ဒၣ်က့ဘၣ်ဒီး အဲၣ်လိာ်သးခံခီယါပာ်ကီဒီး ပကစးမး, မ့ၢ်အဲၣ်ဘၣ်ဒီး ပကဟံးကွၢ်န့ၢ်ဒၣ်ဖိသၣ်ဂၤန့ၣ် ကကဲဝဲဖိဖိ, ကဲဖိနီၤ, အဝဲ ဖိသၣ်လၢနကဟံးန့ၢ်ဂၤန့ၣ် နသးလီအပိာ်မုၣ်မ့ၢ်အပိာ်ခွါလဲၣ်. သးလီအပိာ်မုၣ်, သးလီအပိာ်မုၣ်နီၤ, နမ့ၢ်သးလီအပိာ်မုၣ်န့ၣ် ပအဲၣ်တၢ်ဃံတၢ်လၤမး ပသးလီအပိာ်မုၣ်, နမ့ၢ်သးလီအပိာ်မုၣ်န့ၣ်နီၤ နသ့ၣ်ဒ်သိးနကန့ၢ်ဘၣ်န့ၣ် အဝဲဒၣ် ဖဲနမ့ၢ်လီၤအခါန့ၣ်ယါ ဆိကမိၣ်န့ၢ်အီၤနီၤ အဝဲန့ၣ်ဖီၣ်ဃုာ်နၤန့ၣ် မ့ၢ်ကၤထီၣ်လၢ အဝဲဒၣ် ကူထီၣ်စကၢးတဘ့ၣ် လဲၤဆ့ပိာ်မုၣ်တဘ့ၣ် မ့ၢ်ဒိးယီၤဒိးလါထီၣ်န့ၣ် ဖီၣ်ဃုာ်နၤန့ၣ် ဘၣ်ကပိာ်မုၣ်ဖိလၢနလိၣ်ဘၣ်တဂၤန့ၣ် ဘၣ်ကမုၢ်တနံၤအကကဲဝဲနဖိသ့နီၤ တုၤလၢနမ့ၢ်အဲၣ်သးကဲကွၢ်မး တစိၤတဃၣ်ညါ နမ့ၢ်ထံၣ်လၢအဝဲဒၣ် မ့မ့ၢ်တၢ်မံၤန့ၣ် အဝဲဒၣ် နတၢ်ဟဲဝံနကူၣ်မးနီၤ မ့ၢ်တၢ်မ့ၢ်ဆံဝံခူၣ်မ့ၢ်အိၣ်ယံၤဃီန့ၣ်မး မုၢ်တနံၤမ့ၢ်အိၣ်ဂၤန့ၣ် မ့ၢ်လၢနမ့ၢ်သးလီအပိာ်ခွါန့ၣ် ဖဲအိၣ်လၢနၤခါန့ၣ် မ့ၢ်ဘၣ်ဆံးလဲၤကျိခိၣ် မ့ၢ်ဆဲးထီၣ်ဘၣ်မ့ၢ်န့ၣ် တၢ်ဂ့ၤသၢ မ့ၢ်တူမ့ၢ်န့ၣ် နတူမ့ၢ်န့ၣ် ဒၣ်အံၤဂီၢ်ဒ်ပှၤ ဘၣ်ကနသးလီန့ၣ် ဖိပိာ်ခွါလၢန့ၣ် ဘၣ်ကပှၤဟ့ၣ်နၤကအိၣ်ဘျီတဂၤတ့ၢ်န့ၣ်န့ၣ် မ့ၢ်ဧါ, နအဲၣ်ဒိးတဲမ့ၢ်မံၤယါ, လၢအဂၤန့ၣ် နတဲသ့နီၤ တဲသ့, လၢအဂၤ အိၣ်နီတမံၤလၢၤဘၣ်, အိၣ်နီတမံၤလၢၤဘၣ်, အိၣ်န့ၣ်ဆိကမိၣ်ကအဲၣ်ဝၤတမံၤလီၤနီၤ, ဆိကမိၣ်နကအဲၣ်ဝၤတမံၤလီၤ, နတၢ်န့ၣ် ပ့ၤပိာ်ဝဲ လဲၤအိၣ်ကလံၤယၤဝံၤလီၤလိၣ်ဘၣ်, ခံဂၤခံဂၤ ယကပၢလီၤဝဲလိၣ်ဘၣ်, နီၤ ကဲဧါ လဲၤအိၣ်ဒီးနၤသ့ဘၣ်, ပဘၣ်ကွၢ်ပဖိသၣ်ဒီးဒူၣ် ကွၢ်ပဖိဒိၣ်မး, နဖိဒိၣ်န့ၣ်, ပကွၢ်လိာ်ကွၢ်လိာ်ဖးစၢၤ ခဲကီး မုၢ်တနံၤခဲကီး ပကဖိမ့ၢ်အိၣ်ဘၣ်ဒီး ပကကွၢ်က့ၤပဖိလီၤမး, နမ့ၢ်လဲၤအိၣ်ဝဲဘျီ, ခီညီအိၣ်ဒီးတဖျၢၣ်ဃီဒီးမ့ၢ်ဧါ ခဲအံၤယကတဲနၤတဂၤ, တမ့ၢ်ယတဲလၢနအိၣ်ဘၣ် ယကတဲန့ၣ်န့ၣ် ယကဟ့ၣ်က့ၤနၤယၤဂီၤ အပူၤတဘၣ်ဘၣ်ယၤန့ၣ်န့ၣ် ပူၤဘၣ်ဘၣ် မုၢ်ဂၤဒၣ်တဒူၣ်ဒၣ်, န့ၣ်ဂီၢ် နတဲမ့ၢ်နမၤသ့ဂီၢ်နီၤ ပှၤနာ်သ့မိၣ်သးစံးလီၤတခီ ယဲဒၣ်ပှၤ အတၢ်ကပၢၢ်က့ၤဒၣ်ဒီပုၢ်ဝဲၢ်ပှၤဖိပှၤ, ဒီပုၢ်ဝဲၢ်သ့ၣ်နီၤ စံးဘျုးစံးဖှိၣ်ဘၣ်ဒ့မုၣ်က့လၢဒိၣ်မးလီၤ အဝဲဒိၣ်တၢ်ဂ့ၤမး, ဘၣ်ဃးလၢတၢ်ဃံတၢ်လၤန့ၣ် အဲၣ်ဝဲဂ့ၤမးနီၤ တတီၤညါလီၢ်ဃံလီၢ်လၤသးစှၤဒံး, တၢ်ဘၣ်မနုၤလဲၣ်လၢဘၣ်ကွၢ်ထွဲဖိဒိၣ်ခံဂၤဒီး အမိၢ်ဘၣ်ဖီက့ၤဝဲမ့ၤဖီက့ၤဝဲထံနီၤ, မ့ၢ်ဧါ, အဃိသတးန့ၣ် မ့ၢ်လၢမဟါကီၢ်တီၤဒုး မဟိတနံၣ်ဒုးနကွၢ်နီတဘၣ်ဘၣ်, အဃိပစံးဘျုးအဒိၣ်မးလၢဟ့ၣ်ပှၤတၢ်ဆၢတၢ်ကတီၢ်ပှၤယဲယမံနၤကပၢၢ်လုာ်က့ၤဒီး ယကမံလိာ်ညီဖဲယၤတဲတဘၣ်ဘၣ်နၤ, ခဲကီးနသးပ့ၤနီၣ်န့ၣ် အဲၣ်ဒိးပ့ၢ်ဘၣ်, အဃိန့ၣ်ဧါ ဘၣ်ယိၣ်ယဲန့ၣ်န့ၣ်, တၢ်ဘၣ်ယိၣ်အိၣ်ဒိၣ်မး ယကမၤယီၤတပျၢ်ဖိလီၤ ပှၤဘၣ်ကပုၢ်ကပၢ်တၢ်ဒုးဧါ, ဒီမုၢ်ဒီတကိးနီၤ စံးဘျုးစံးဖှိၣ် ဒီပုၢ်ဝဲၢ်ကိးဒံကိးဂၤဒဲးလၢဟ့ၣ်ဂံၢ်ဘါပှၤနီၤ လၢတၢ်ကွၢ် ပ YouTube channel ဒီးပစံးဘျုးစ့ၢ်ကီး ပဒ့မုၣ်တဂၤအံၤနီၤ, အဝဲခါဆူညါကမၤသကိးတၢ်ဒီးပှၤက့နီၤ ကဒိတၢ်ဂီၤမူဒီးပှၤပူၤထံၣ်ပူၤထံၣ်ဧါ ပတဲတဘၣ်ဘၣ်နီၤ, အကတၢၢ်န့ၣ်နီၤ, ဆၢဂ့ၤဆၢဝါသုကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်ကိးဂၤဒဲးန့ၣ်လီၤ. တၢ်ဘျုး.